Hello, အခဲအံၤန့ၣ် ယကတဲပျးသုတၢ်ဂ့ၢ်ယဲၢ်ထံၣ်လၢ ပှၤသးစၢ်သ့ၣ်တဖၣ်သူဝဲဒၣ်တၢ်မူၤတၢ်ဘှီးအဂ့ၢ်န့ၣ်လီၤ. လၢပပှၤတဝၢပူၤ ပှၤသးစၢ်လၢအလီၤထွံဝဲဒၣ်လၢတၢ်မူၤတၢ်ဘှီးအကျါအိၣ်ဝဲဒၣ်အါမး, အဃိသတးန့ၣ် မိၢ်ပၢ်သ့ၣ်တဖၣ် ပမ့ၢ်သ့ၣ်ညါဝဲဒၣ်တၢ်ဂ့ၢ်ခိၣ်သ့ၣ် လၢအဒုးကဲထီၣ်ဝဲဒၣ် တၢ်သူဆှၢတၢ်မူၤတၢ်ဘှီးအံၤဒီး ဘၣ်သ့ၣ်သ့ၣ် ပဒီသဒၢဝဲဒၣ်အီၤကသ့န့ၣ်လီၤ. အဃိန့ၣ် တၢ်ဂ့ၢ်ယဲၢ်ထံၣ်လၢပှၤသးစၢ်သူဝဲဒၣ်တၢ်မူၤတၢ်ဘှီးန့ၣ် မ့ၢ်ဝဲဒၣ်မနုၤလဲၣ်. တၢတထံၣ်န့ၣ် မ့ၢ်ဝဲဒၣ် peer pressure စံးတၢ်န့ၣ် သမူသကိးသ့ၣ်တဖၣ်တၢ်ဆီၣ်သနံး, ဒီးသးစၢ်သ့ၣ်တဖၣ်အိၣ်ဒီးအသကိး, ဒီးအါစုအါဘျီန့ၣ် အသကိးသ့ၣ်တဖၣ်ကွဲန့ၢ်လွဲန့ၢ်အီၤမ့ၢ်ဂ့ၤ, အသကိးသ့ၣ်တဖၣ်ဆီၣ်ထွဲအီၤမ့ၢ်ဂ့ၤ, မ့တမ့ၢ်ဘၣ်ဒီးထံၣ်ဝဲဒၣ် အသကိးသ့ၣ်တဖၣ်သူဝဲဒၣ်ကသံၣ်ကသီသ့ၣ်တဖၣ်အံၤဒီး အဝဲသ့ၣ်အဲၣ်ဒိးသူဃုာ်ဝဲဒၣ်. အဃိန့ၣ် သးစၢ်သ့ၣ်တဖၣ်သူတၢ်မူၤတၢ်ဘှီး တၢ်ဂ့ၢ်တၢတထံၣ်န့ၣ်လၢ သမူသကိး ပှၤလၢအသးနံၣ်ဒ်သိးအီၤသ့ၣ်တဖၣ် ပှၤလၢအရ့ဝဲဒၣ်သ့ၣ်တဖၣ်အတၢ်ကွဲန့ၢ်လွဲန့ၢ်အဃိန့ၣ်လီၤ. ဒီးခံထံၣ်တထံၣ်န့ၣ် တၢ်ဂ့ၢ်လၢပှၤသးစၢ်သူဝဲဒၣ် တၢ်မူၤတၢ်ဘှီးန့ၣ် မ့ၢ်ဝဲဒၣ် တၢ်ကဃ့ၢ်ပူၤဖျဲးဒီးတၢ်တူၢ်ဘၣ်. စံးတၢ်န့ၣ် ဒ်ပဝဲပှၤသးပှၢ်အိၣ်ဒီးတၢ်တူၢ်ဘၣ်အသိးန့ၣ် ပှၤသးစၢ်စ့ၢ်ကီးအိၣ်ဒီးအတၢ်တူၢ်ဘၣ်စ့ၢ်ကီးလီၤ. လၢဟံၣ်ပူၤဃီပူၤ တၢ်အ့ၣ်လိာ်ဆိးက့ တၢ်စုဆူၣ်ခီၣ်တကး တၢ်ဖှီၣ်တၢ်ယာ်သ့ၣ်တဖၣ်မ့ၢ်အိၣ်, ဒီးလၢကၠိလၢကီၢ်ပှၤမၤဒၢအဝဲသ့ၣ်မ့ၢ်ဂ့ၤ, ဒီးအသမူသကိးတအိၣ်ဘၣ်မ့ၢ်ဂ့ၤဒီး တၢ်ကီတၢ်ခဲလၢအဘၣ်ကွၢ်ဆၢၣ်မဲာ်သ့ၣ်တဖၣ် ကဃ့ၢ်ပူၤဖျဲးဝဲဒၣ်အဂီၢ်န့ၣ် အသူဝဲဒၣ်တၢ်မူၤတၢ်ဘှီးသ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်နီၣ်ဂံၢ်ခံ. ဒီးသၢထံၣ်တထံၣ်န့ၣ် လၢအဝဲသ့ၣ် အဂံၢ်ဘါကအိၣ်အဂီၢ်, ဒီးတၢ်မူၤတၢ်ဘှီးန့ၣ် အါတက့ၢ်ပှၤသူန့ၣ် ဘၣ်ဒိပှၤ ဘၣ်ဆၣ်ဒီးမ့ၢ်ပှၤတနီၤနီၤတဝဲလၢအဘၣ်မၤတၢ်နီၤ, ဒီးဆီဒၣ်တၢ်ပှၤသးစၢ်လၢထီၣ် college ကၠိသ့ၣ် အဝဲသ့ၣ်ဘၣ်ထီၣ်ကၠိသ့ၣ် ဘၣ်မၤတၢ်စ့ၢ်နီၤ, ဒီးဘၣ်ကွၢ်ထွဲက့ၤလၢဟံၣ်ဖိဃီဖိတၢ်လိၤကအိၣ်ဝဲဒၣ်, ဒီးတၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်ကလုာ်ကလုာ် တနီၤနီၤန့ၣ် အဝဲသ့ၣ်ကဲဒၣ်ပှၤလိာ်ခိၣ်လိာ်ကွဲသ့ၣ်တဖၣ်, ဒီးဘၣ်မၤဝဲဒၣ်တၢ်ခဲလၢာ်သ့ၣ်တဖၣ်အံၤလၢတဆၢကတီၢ်ဃီအပူၤန့ၣ်နီၤ, အါစုအါဘျီန့ၣ် အဂံၢ်ဘါတအိၣ်လၢပှဲၤဘၣ်. အဃိန့ၣ် တၢ်မူၤတၢ်ဘှီးတခါအံၤမ့ၢ်သူဝဲန့ၣ် မၤဖှံးဝဲဒၣ်အသူၣ်အသးလၢတၢ်န့ၣ်အဃိန့ၣ် အဝဲသ့ၣ်သူဝဲဒၣ်တၢ်မူၤတၢ်ဘှီးအံၤဒ်သိးလၢ ကမၤဂ့ၤထီၣ်ဝဲဒၣ် performance နီၤ, စံးတၢ်န့ၣ် အတၢ်ဖံးတၢ်မၤသ့ၣ်တဖၣ်အဂီၢ်, ဘၣ်ဆၣ်ဒီးကဲထီၣ်ဒၣ်တၢ်ဘၣ်ဒိဘၣ်ထံးနီၤ. ဒီးလွံၢ်ထံၣ်တထံၣ်န့ၣ် တၢ်မၤကွၢ်တၢ်နီၤ, experiment နီၤ, တၢ်လၢပှၤသးစၢ်န့ၣ် အဲၣ်ဒိးမၤကွၢ်တၢ်နီၤ, ပှၤမ့ၢ်တဲတဂ့ၤဘၣ်န့ၣ် မၤတဂ့ၤန့ၣ် ဘၣ်သးမၤဒိၣ်ဂၤတစဲးမ့ၢ်ဧါ. အဃိန့ၣ် ဒ်န့ၣ်စ့ၢ်အသိး ပှၤလၢသးစၢ်သ့ၣ်တဖၣ်န့ၣ် အဝဲသ့ၣ်အခိၣ်နူာ်တဝဲဒိၣ်ထီၣ်တလၢပှဲၤခဲလၢာ်ဒံးဘၣ်အဃိန့ၣ် ဘၣ်ဃးလၢတၢ်ဆိကမိၣ်ပဲာ်ထံနီၤဖးဝဲဒၣ်စှၤ, အဃိန့ၣ် အဝဲသ့ၣ်မ့ၢ်ထံၣ်ဝဲဒၣ် တၢ်လၢပှၤဂၤမၤ တၢ်လၢပှၤဂၤသူတၢ်အသီဒီးအဲၣ်ဒိးမၤကွၢ်ဝဲဒၣ်, မ့ၢ်သ့ၣ်ညါဒၣ်ကလၢာ်ဝဲလၢတၢ်ဝဲအံၤန့ၣ်တဂ့ၤဘၣ်န့ၣ် အဝဲသ့ၣ်ကမၤကွၢ်ဝဲဒၣ်. အဃိန့ၣ် လွံၢ်ထံၣ်တထံၣ်လၢပှၤသးစၢ်သူတၢ်မူၤတၢ်ဘှီးန့ၣ် ကဲဝဲဒၣ်လၢအဲၣ်ဒိးမၤကွၢ်တၢ်အဃိနီၤ. ဒီးယဲၢ်ထံၣ်တထံၣ်လၢပှၤသးစၢ်သူဝဲဒၣ်တၢ်မူၤတၢ်ဘှီးန့ၣ်နီၤ, အဝဲသ့ၣ်အဲၣ်ဒိးတူၢ်ဘၣ်လၢအကဲဝဲဒၣ်ပှၤဒိၣ်တုာ်ခိၣ်ပှဲၤ ဒီးအါစုအါဘျီန့ၣ် နထံၣ်ဘၣ်ဒၣ်ပှၤသးစၢ်တဖၣ် နမ့ၢ်တဲအီၤတၢ် နမ့ၢ်ကတိၤအီၤန့ၣ် တအဲၣ်ဒိးကနၣ်ဘၣ်. အဝဲသ့ၣ်အဲၣ်ဒိးပာ်ဖျါဝဲဒၣ်လၢ ယမၤသ့ယနၢ်ပၢၢ်လီၤ. ဘၣ်မနုၤအဃိနဘၣ်တဲယၤဒ်သိးပှၤဖိသၣ်လဲၣ် ဒ်န့ၣ်မ့ၢ်ဧါနီၤ. အဃိန့ၣ် တၢ်ဂ့ၢ်ယဲၢ်ထံၣ်တထံၣ်လၢပှၤသးစၢ်သ့ၣ်တဖၣ်သူဝဲဒၣ်တၢ်မူၤတၢ်ဘှီးန့ၣ် အဝဲသ့ၣ်အဲၣ်ဒိး prove ဝဲဒၣ် အဲၣ်ဒိးပာ်ဖျါဝဲဒၣ်လၢအမ့ၢ်ဝဲဒၣ် ပှၤဒိၣ်တုာ်ခိၣ်ပှဲၤလံန့ၣ်လီၤ. ဒီးအဝဲန့ၣ်မ့ၢ်ဒၣ်တၢ်ဂ့ၢ်ယဲၢ်ထံၣ်လၢပှၤသးစၢ်စးထီၣ်သူဝဲဒၣ်တၢ်မူၤတၢ်ဘှီးအဂ့ၢ်န့ၣ်လီၤ. ခဲအံၤ ယကတဲဘၣ်ဃးတၢ်ဂ့ၢ်ယဲၢ်ထံၣ်လၢ ကဒီသဒၢဝဲဒၣ်သးစၢ်သ့ၣ်တဖၣ်လၢတၢ်သူဆှၢတၢ်မူၤတၢ်ဘှီးန့ၣ်လီၤ. တၢတထံၣ်, သးစၢ်တဝဲန့ၣ် ကဘၣ်အိၣ်ဝဲဒၣ်ဟံၣ်ဃီလၢအမ့ၢ်ဝဲဒၣ်ဟံၣ်မုၢ်ဃီပၢၢ် လၢအအိၣ်ဝဲဒၣ်ဒီးတၢ်သိၣ်တၢ်သီတၢ်ဘျၢန့ၣ်လီၤ. ဟံၣ်ပူၤဃီပူၤကဘၣ်အိၣ်ဒီးတၢ်အဲၣ်တၢ်ကွံတကးဒံးဘၣ်, ကဘၣ်အိၣ်ဝဲဒၣ်ဒီးတၢ်ဘျၢသ့ၣ်တဖၣ်, သးစၢ်မံလၢအဆၢကတီၢ်, အီၣ်လၢအဆၢကတီၢ်, ဟါလၢအဆၢကတီၢ်, ဟဲက့ၤလၢအဆၢကတီၢ်, ဒီးတၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် လၢသးစၢ်ကလူၤပိာ်ထွဲဝဲဒၣ်အဂီၢ် ဒ်သိးအသကဲးပဝးတဝဲန့ၣ် ကလဲၤဝဲဒၣ်လၢကျဲလိၤလိၤန့ၣ်လီၤ. ခံထံၣ်တထံၣ်န့ၣ် ဟံၣ်ဃီကဘၣ်လၢပှဲၤဝဲဒၣ်ဒီးတၢ်အီၣ်တၢ်အီလၢအနံၣ်ဂံၢ်နံၣ်ဘါ, ဒီးကဘၣ်မ့ၢ်ဝဲဒၣ် ဟံၣ်ဃီလၢအဂၢၢ်အကျၢၤန့ၣ်လီၤ. ဟံၣ်ပူၤဃီပူၤ တၢ်အီၣ်တၢ်အီမ့ၢ်တအိၣ်လၢသးစၢ်ကအီၣ်ဝဲအဂီၢ်ဘၣ်ဆၢဘၣ်ကတီၢ်ဘၣ်တကးဒံးဘၣ်, မ့ၢ်တအိၣ်ဝဲဒၣ်ဒီးတၢ်အိၣ်ဂၢၢ်ဆိးကျၢၤဘၣ် စံးတၢ်န့ၣ် ဟံၣ်ဃီပူၤမ့ၢ်အိၣ်ဒီးတၢ်အ့ၣ်လိာ်ဆိးက့ ဒီးတၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် ပှၤသးစၢ်တဝဲကဟးဃုဝဲဒၣ်တၢ်မုာ်တၢ်ခုၣ်လၢအဂၤလၢအမ့ၢ်ဝဲဒၣ်တၢ်မူၤတၢ်ဘှီးန့ၣ်လီၤ. အဃိန့ၣ် နီၣ်ဂံၢ်ခံ, ဟံၣ်ပူၤဃီပူၤကဘၣ်အိၣ်ဝဲဒၣ်ဒီးတၢ်အီၣ်တၢ်အီလၢအနံၣ်ဂံၢ်နံၣ်ဘါ, ဒီးဟံၣ်ဃီတၢ်ဂၢၢ်တၢ်ကျၢၤကဘၣ်အိၣ်ဝဲဒၣ်န့ၣ်လီၤ. သၢထံၣ်တထံၣ်န့ၣ် မ့ၢ်ဝဲဒၣ် မိၢ်ပၢ်အတၢ်အံးထွဲကွၢ်ထွဲ, ဒီးပဟဲအိၣ်လၢထံဒိၣ်ကီၢ်လဲၢ် တၢ်လဲၤထီၣ်လဲၤထီဝဲအံၤန့ၣ် ပဘၣ်ဖံးဘၣ်မၤတၢ် တုၤဒၣ်လဲာ်လၢပကွၢ်ဒံးကွၢ်ဖိဒၣ်လဲာ်န့ၣ် တချုးဝဲဒၣ်ဘၣ်. အဃိသတးန့ၣ် အရ့ဒိၣ်ဝဲဒၣ်လၢပကဟံးဃာ်ထီၣ်ဝဲဒၣ် ဟံၣ်ဃီလၢအမ့ၢ်ဝဲဒၣ် အအိၣ်ဝဲဒၣ်ဒီးမိၢ်ပၢ် ဒီးကီၢ်အမဲရကၤဝဲအံၤန့ၣ် ဟံၣ်ဃီလၢအလီၤမုၢ်လီၤဖးအါမး ဒီးအါစုအါဘျီန့ၣ် ဘၣ်ဒိဝဲဒၣ်ဖိသၣ်သကဲးပဝး ခီဖျိလၢမိၢ်ပၢ်တၢ်ကွၢ်ထွဲတလၢတပှဲၤဘၣ်. အဃိန့ၣ် ဟံၣ်ပူၤဃီပူၤမိၢ်ပၢ်တၢ်ကွၢ်ထွဲ မ့ၢ်ဝဲဒၣ်တၢ်လၢအရ့ဒိၣ် ဖိသၣ်အသကဲးပဝးမၤသးဒ်လဲၣ်, ဟးလၢအဆၢကတီၢ် ဟဲက့ၤလၢအဆၢကတီၢ်, လဲၤလၢအဆၢကတီၢ် ထီၣ်ကၠိဟဲက့ၤဘၣ်လီၢ်ဘၣ်စးစ့ဧါနီၤ, တၢ်သ့ၣ်တဖၣ်န့ၣ် တၢ်ကွၢ်ထွဲကဘၣ်ဝဲဒၣ်တပယူာ်ဃီ, မ့ၢ်တအိၣ်ဘၣ်ဒီး သးစၢ်တဝဲန့ၣ် အသကဲးပဝးဟးဂီၤဝဲဒၣ်သ့န့ၣ်လီၤ. ဒီးလွံၢ်ထံၣ်တထံၣ်န့ၣ် သးစၢ်တဝဲန့ၣ် ကဘၣ်အိၣ်ဝဲဒၣ်ကၠိလၢအမ့ၢ်ဝဲဒၣ်ကၠိလၢအဂ့ၤ ဒီးကၠိလၢအမၤသကိးတၢ်ဒီးမိၢ်ပၢ်န့ၣ်လီၤ. ဒီးကၠိတၢ်မၤသကိးဒီးမိၢ်ပၢ်မ့ၢ်တဂ့ၤဒီး ဘၣ်ဒိစ့ၢ်ကီးဝဲဒၣ်သးစၢ်သ့န့ၣ်လီၤ. ပနၢ်ဟူဘၣ် ကၠိတနီၤအိၣ်ဝဲဒၣ်ဒီး bullies နီၤ, စံးတၢ်န့ၣ် ပဖိလၢလဲၤထီၣ်ကၠိဘၣ်တၢ်မၤဒၢအီၤမ့ၢ်ဂ့ၤ, တၢ်တကွၢ်ထွဲအီၤမူၤနီၢ်ဘၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်အိၣ်တနီၤနီၤန့ၣ် ကၠိတဝဲန့ၣ်နီၤ, ပှၤကၠိဖိအိၣ်ဂၤလၢထီၣ်ကၠိဖဲန့ၣ် တၢ်သကဲးပဝးတဂ့ၤဘၣ်မ့ၢ်ဂ့ၤ, ကၠိသရၣ်သရၣ်မုၣ်တဝဲ တၢ်သိၣ်တၢ်သီတဃံးဘၣ်ဒီးတကွၢ်ထွဲမူၤနီၢ်ဘၣ်မ့ၢ်ဂ့ၤ, တၢ်သ့ၣ်တဖၣ်မ့ၢ်အိၣ်န့ၣ် ဘၣ်ဒိစ့ၢ်ကီးဝဲဒၣ်သးစၢ်, ဒီးကကဲထီၣ်ဝဲဒၣ်တၢ်ဘၣ်ယိၣ်လၢသးစၢ်ကသူဝဲဒၣ်တၢ်မူၤတၢ်ဘှီးန့ၣ်လီၤ. ဒီးယဲၢ်ထံၣ်တထံၣ်န့ၣ်မ့ၢ်ဝဲဒၣ် ခိၣ်ဃၢၤလၢအဂ့ၤန့ၣ်လီၤ. ဒီးခိၣ်ဃၢၤမ့ၢ်တၢ်ရ့ဒိၣ်ဒိၣ်မး, ပမ့ၢ်အိၣ်ဘၣ်ဝဲဒၣ်တၢ်လီၢ်တၢ်ကျဲလၢအဂ့ၤန့ၣ် ပဖိစ့ၢ်ကီးကဂ့ၤဝဲဒၣ်လီၤ. ပမ့ၢ်အိၣ်ဘၣ်တၢ်လီၢ်တၢ်ကျဲလၢအအိၣ်ဒီးတၢ်ဟုၣ်တၢ်ဘျၣ်ဒီးပှၤသူတၢ်မူၤတၢ်ဘှီး ဒီးပဖိစ့ၢ်ကီးန့ၣ် အဝဲတုၤမ့ၢ်အဘၣ်ဒံးဘၣ်ဒွးဒီးတၢ်သ့ၣ်တဖၣ်န့ၣ် တၢ်သကဲးပဝးတဂ့ၤသ့ၣ်တဖၣ်ကဒိၣ်စိစ့ၢ်ကီးလၢအဝဲသ့ၣ်အဖီခိၣ်န့ၣ်လီၤ. အဃိသတးန့ၣ် တၢ်ယဲၢ်ထံၣ်ဝဲန့ၣ် အရ့ဒိၣ်ဒိၣ်မးနီၤ, တၢ သုကအိၣ်ဝဲဒၣ် ဟံၣ်ဃီလၢအမုာ်လၢအအိၣ်ဝဲဒၣ်ဒီးတၢ်သိၣ်တၢ်သီတၢ်ဘျၢ, ခံန့ၣ် သုကအိၣ်ဝဲဒၣ်လၢဟံၣ်ဃီလၢ အအိၣ်ဒီးတၢ်အီၣ်ကုအီပှဲၤ, ဒီးတၢ်အိၣ်ဂၢၢ်အိၣ်ကျၢၤ, သၢထံၣ်တထံၣ်န့ၣ် သုကဘၣ်အိၣ်ဝဲဒၣ်လၢမိၢ်ပၢ်အတၢ်ကွၢ်ထွဲ ကဘၣ်အိၣ်ဝဲဒၣ်တပယူာ်ဃီ, လွံၢ်ထံၣ်တထံၣ်န့ၣ် သးစၢ်တဝဲ, ဖိသၣ်တဝဲ, ကၠိဖိတဝဲ, နဖိတဝဲန့ၣ် ကဘၣ်ထီၣ်ဝဲဒၣ်ကၠိလၢအမ့ၢ်ဒၣ်ကၠိလၢအဂ့ၤ, ကၠိလၢအမၤသကိးတၢ်ဒီးကၠိဖိမိၢ်ပၢ်, ဒီးယဲၢ်ထံၣ်တထံၣ်န့ၣ် နကဘၣ်အိၣ်ဝဲဒၣ်လၢပှၤတဝၢလၢအဂ့ၤ, ပှၤတဝၢလၢအပူၤဖျဲးဒီးတၢ်မူၤတၢ်ဘှီး, တၢ်ဟုၣ်တၢ်ဘျၣ်ဒီးတၢ်သကဲးပဝးလၢအဂ့ၤအတဂ့ၤသ့ၣ်တဖၣ်န့ၣ်လီၤ.